နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အိၣ်ဆူၣ်အိၣ်ချ့ကိးဒံကိးဒဲးနီၤ, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ, အိၣ်ဆူၣ်လီၤစၢ်အံၤကိးဂၤဒဲးနီၤ, မ်တၢ်ထံၣ်တၢ်တီနီၤ တၢ်ဃူတၢ်ဖိးကစၢ်ယွၤ ကအိၣ်ဒီးယပှၤကလုာ်ကညီဖိ, ယပှၤကလုာ်ကညီဖိကအိၣ်ဒီးတၢ်ဃူတၢ်ဖိးခဲလၢာ်သ့နီၤ. OK ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲခဲခဲန့ၣ် တၢ်ကစီၣ်ဟဲထီၣ်တစဲးဖိ လၢကတဲပၠးသုလၢသုးက့လွံၢ်တစဲးဖိနီၤ. အဃိန့ၣ် သုပဲာ်ထံနီၤဖးနီၤ. ပိလိ ပိလိ အိၣ်ဆူၣ်အိၣ်ချ့ ပိလိ ပနဟဲကွၢ်တၢ်ဆိကတၢၢ်လီၤမးနီၤ. ခဲဒုး ပှၤတနီၤကမံလံနီၤ, တနီၤဒုးဒီး ကအိၣ်ဘှံးအိၣ်သါဆိကမိၣ်, တနီၤဒုးကလီၤတၢ်မး, တကၠိၢ်ဝဲယကမံလီၤဒီး အဝဲတၢ်ကစီၣ်ဟဲထီၣ်တခါအဃိန့ၣ် ကတဲပၠးသုတစဲးနီၤ. ကွၢ်ယဘၣ်ဖးတလံၤအဃိန့ၣ် ဒီးသုမဲာ်ဒိးလီၤ မ့ၢ်ဒီးမဲာ်ဒိးထံၣ်တၢ်လီၤ. အဝဲ တၢ်ကစီၣ်လၢသုးက့လွံၢ်ဟဲထီၣ်စဲးဖိနီၤ, အဃိန့ၣ် အဝဲယကလဲၤလီၤဒ်သုမးနီၤ, တဲပၠးသုစဲးဖိ စ့နီၤ, internet အဂံၢ်စၢ်ဂံၢ်စၢ်တစဲးဖိ. OK အဝဲ တၢ်ကစီၣ်န့ၣ်ဒ် လၢသုးက့လွံၢ်န့ၣ် အဝဲဒုၣ်ဒါပယီၤဟဲထီၣ်နီၤ, ကဲနီၤ ပယီၤန့ၣ်ဟဲထီၣ်အါထီၣ်လၢအဝဲဒၣ် တၢ်လီၢ်န့ၣ်ကိးဝဲဒၣ်လၢ ဆံၣ်ချီးညီချီး ယကိးတလီၤ တၢ်ခါတကိးပှၤဝဲဘၣ်ကိာ်ပူၤဆူၣ်တမံၤအံၤနီၤ, လၢဆံၣ်ချီးညီချီးန့ၣ် တၢ်ဒုးကဲထီၣ်လဲၤလိာ်အံၤလီၤနီၤ, အဝဲတနံၤညါနာ်က့ ဘျီန့ၣ် ဒုၣ်ဒါပယီၤန့ၣ် ခဲခဲဟဲထီၣ်တုၤဝဲဒၣ်လၢအဝဲဒၣ် ပကၤယံၤလံမးနီၤ, ဒုၣ်ဒါပယီၤန့ၣ် ဟဲထီၣ်န့ၣ်ခီခီခးကျိခီခီလီၤမးနီၤ, အဝဲဟဲထီၣ်ဝဲဒၣ်လၢ တုၤဃီၤလၢပကၤယံၤ, ဒီးလၢကၠီၤမဲဒီးနာ်က့ အဝဲသ့ၣ်ခးကျိနီၤ, ခဲတနံၤညါ တၢ်ဘၣ်ဒိဘၣ်ထံးအိၣ်က့ၤ ကမျၢၢ်န့ၣ် ပှၤဖိဒံဖိသၣ်ကျါ ပှၤသးစၢ်ဖိလိာ်ကွဲထူပီလိနီၤ တပလီၢ်သးနီၤ, ပယီၤန့ၣ် ခးစၢၤနၢ်ကၠိကျိဖးဒိၣ်န့ၣ် ဘၣ်ဒိပှၤကမျၢၢ်နၢ်ဟူတဲသံ အိၣ်တဂၤနီၤ, ပှၤသးစၢ်ဖိသံတဂၤနီၤ လၢကၠီၤမဲဒီးန့ၣ်, အဃိန့ၣ် ဖဲကမျၢၢ်မ့ၢ်အိၣ်လၢအိၣ်ဒၣ်လၢအဝဲဝၣ်ကူးန့ၣ် ဟဲကမျၢၢ်စံၣ်လၢာ်လံနီၤ, လၢသုးက့လွံၢ်န့ၣ် အဝဲဒၣ်ပယီၤဟဲထီၣ်အါထီၣ်, ဒုၣ်ဒါပယီၤဟဲထီၣ်အါထီၣ်, ဘၣ်မနုၤဃိလဲၣ် တၢ်လၢကၠီၤမဲဒီးဒီးအဝဲဒၣ် ပကၤယံၤ အဝဲ ခံခါန့ၣ် အကဆိးန့ၣ် အိၣ်ဝဲဒၣ်ဒီးအဝဲဒၣ် ဝၣ်ကူးသဝီန့ၣ် ဝၣ်ကူးသဝီဖိစံၣ်လၢာ်လံခဲနီၤ, အဃိန့ၣ် သုးက့လွံၢ် သုးက့လွံၢ်သုးရ့ၣ် 10 လဲၤအီၣ်တၢ်ဒုးမဲာ် လၢအဝဲဒၣ် အဝဲထံထၣ် အံၤပယီၤဟဲထီၣ်ဒီဒူၣ်နီၤ, အဃိန့ၣ် သိသး ပဲာ်ထံနီၤဖးမ့ၢ်အါ ဒီပုၢ်ဒီဝဲၢ်နီၤ, ပဲာ်ထံနီၤဖးနီၤ, အဃိန့ၣ် KTLA ဆၢကဆီသုးတြိၤသ့ၣ်တဖၣ်ဒီး ပကတီၤသုသးဘၣ်လီၤနီၤ, ပလီၢ်သုသးအီၤနီၤ, ယအဲၣ်ဒိးတဲနီၤ, အဝဲန့ၣ် တၢ်ကဘၣ်မၤသးတမံၤမံၤလီၤနီၤ, ယဆိကမိၣ်နီၤ, ယဖိလၢ internet လီၤတန့ၢ်ဘၣ်. OK န့ၣ် အဝဲယအဲၣ်ဒိးတဲပၠးသုနီၤ, အဝဲဒၣ် KTLA နီၤ, KTLA သ့ၣ်တဖၣ်သုကဘၣ်ပလီၢ်သး, မံခ့တသ့လၢၤဘၣ်နီၤ, အဝဲန့ၣ်သုးက့လွံၢ်အီၣ်ထီၣ်မဲာ်လၢထံထၣ်, ဒုၣ်ဒါပယီၤဟဲထီၣ်လံ, ဟဲထီၣ်ဒီဒူၣ်လံနီၤ, ဟဲထီၣ်နီၣ်ဂံၢ်အိၣ် 200 ဘျဲၣ်နီၤ, 200 ဘျဲၣ် 300 လၢန့ၣ်, ဟဲခီခီခးကျိခီခီလီၤနီၤ, ခးကျိဖးဒိၣ်အိးထီၣ်ကျဲမးနီၤ, ဒုၣ်ဒါပယီၤဟဲထီၣ်လံ, မ့ၢ်မတၤဟဲထီၣ်ဆၢလၢဒုးသုဃုသ့ၣ်ညါသုသ့ၣ်ညါဝံၤလီၤနီၤ, မ့မ့ၢ်ပယီၤအိၣ်ဒၣ်တၢ်ဒုးကဟဲထီၣ်ဒုး ကဘၣ်တပဲာ်မးနီၤ, ဒုၣ်ဒါပယီၤဟဲထီၣ်ဒီး ပှၤမ့ၢ်တနဲၣ်ကျဲ ပှၤမ့ၢ်တဆၢအီၤဒီး ကဟဲထီၣ်ဒၣ် ကဟဲထီၣ်အသုကစၢ်ယါန့ၣ် ဒုးဆိကမိၣ်ဒုးတညီဘၣ်မးနီၤ, အဃိန့ၣ် သုပဲာ်ထံနီၤဖး, ယအဲၣ်ဒိးတဲပဲာ်ထံနီၤဖးနီၤ, အဝဲခဲဒုၣ်ဒါပယီၤဟဲထီၣ်လံ, ဟဲထီၣ်တလၢဝဲဒၣ်ဝဲ ပကၤယံၤနီၤ, တဲဒၣ်သဝီအိၣ်ဖျဲၣ်ဒီး ယကွဲးနီၣ်ဃာ်မုၢ်ကန့ၣ် အိၣ်ခိးနီၤ အဝဲ တၢ်လီၢ်န့ၣ် ယမ့ၢ်ကယကွဲးနီၣ်ဃာ်အိၣ်တခါခါ ယတိၢ်နီၣ်တဘၣ်လၢၤဒီး လၢ ဘိးပံၤသဝီ အဝဲခးကျိဖးဒိၣ်န့ၣ် ဟဲထီၣ်ဝဲဒၣ်ဘျီန့ၣ် ခးဝဲဒၣ်ကျိန့ၣ် စၢၤလီၤဝဲဒၣ်အါလၢ အဝဲဒၣ် ကိးဝဲဒၣ်လၢဘိးပံၤသဝီနီၤ, ဘိးပံၤ ကိးတဘၣ်ယီၤနီၤ, အဝဲခးလီၤကျိဖးဒိၣ်ဖဲန့ၣ်နီၤ, လၢဘိးပံၤသဝီတပၤန့ၣ် အဃိန့ၣ် ခဲန့ၣ် အဝဲဒုၣ်ဒါပယီၤဒီး ခိၣ်သၣ်ခံဒုး ဟဲထီၣ်လူၤလၢကီၢ်ဆၢတပၤလီၤမးနီၤ, လၢအဝဲဒၣ် ဝၣ်ကူးလၢအဝဲ ကၠီၤမဲဒီးလၢန့ၣ်တပၤလံနီၤ, ဟဲထီၣ်လံနီၤ ဘူးထီၣ်, ဆိကမိၣ်န့ၣ်ကဟဲထီၣ်ခီဃီၤလၢ ကီၢ်ဆၢလီၤ. အဃိတမံၤတမံၤဒုဒီး KTLA လၢသုးခိၣ်အဲၣ်ခွံသ့ၣ်တဖၣ်ဒီး လၢဆၣ်ကဆီသုးတြိၤဒုး တဘၣ်လူၤမံခ့ဘၣ် အဲၣ်ဒိးတဲသုနီၤ. နာ်က့ဖဲမုၢ်ကၢၤတကၠိၢ်ဖိယံၤလီၤနီၤ, အဝဲဒၣ် KTLA နာ်က့လဲၤသီကၠါ လဲၤသီကၠါ လဲၤပျီကၠါဝဲဒၣ် ဘၣ်ယၤဝဲအံသၣ်ဃ့စခါသ့ၣ်ညါဘၣ်နီၤ, တၢ်သီၣ်တၢ်သဲတထံၣ် ထံၣ်ထံၣ်ယံၤတဲဝဲနီၤ, မ့ၢ်လဲၤခးဒ် sniper သ့ၣ်ညါဘၣ်နီၤ, ပယီၤ စၢၤကဒါကျိဖးဒိၣ် ခးဆဲးလးသီၣ်ကထူၣ်ပာ်ယံၤလီၤ တဲဝဲ အိၣ်လၢယိၤကီၢ်ကီၢ်ဆၢပာ်နၢ်ဟူယံၤနီၤ. ဆဲးထူလီၤ မၤတဘၣ်ဘၣ်နီၤ ဒီပုၢ်ဒီဝဲၢ်နီၤ ခဲနီၤ တၢ်ဘံဘူထီၣ်လံနီၤ. အဃိန့ၣ် ဒုၣ်ဒါပယီၤန့ၣ် အိၣ်ဒၣ်တၢ်န့ၣ် ကဟဲထီၣ်ဒၣ်ကန့ၣ် ပတနၢ်ဟူနီတဘျီဘၣ်မးနီၤ, ခဲခဲန့ၣ် တၢ်လီၤဆီနီၤ, တၢ်လီၤဆီအဃိန့ၣ်ဒီး အဝဲ ပှၤမ့ၢ်တဆၢဘၣ်ဒီး ဟဲထီၣ်ကသ့ဝဲလဲၣ် ဆိကမိၣ်ဘၣ်နီၤ. အဃိန့ၣ် ပှၤကဆၢဝဲလီၤသ့နီၤ, ပှၤမ့ၢ် အဒိ ပှၤမ့ၢ်သုးက့လွံၢ်မ့ၢ်ခးဒုၣ်ဒါပယီၤတပှၢ်ကတၢၢ်န့ၣ် ပယီၤဟဲတဖျိဘၣ်, ဟဲတန့ၢ်ဘၣ်. ခီပညီန့ၣ် ခဲခဲန့ၣ် ဟဲထီၣ်ဝဲဒၣ်လံနီၤ, စၢၤကၠိကျိဖးဒိၣ်လံ ဟဲထီၣ် ပှၤနီၣ်ဂံၢ် 200 ဘျဲၣ်တဲဝဲလၢန့ၣ်ညါမးနီၤ. မ့တမ့ၢ်သုဃုသ့ၣ်ညါဒီး တဲကျဲယၤ ယဒိးန့ၢ်တၢ်ကစီၣ်လၢထံဖိကီၢ်ဖိကမျၢၢ်အိၣ်လီၤမးနီၤ. ကမျၢၢ်နာ်က့ အဝဲအိၣ်ဒၣ် ယၢ်ပာ်ယၢ်ပာ်အဃိန့ၣ်ဒီး ဒ်ပနၢ်ဟူဘၣ်အသိးဒီး ယအဲၣ်ဒိးတဲပၠးသုမးနီၤ, ပကပှဲၤထံသကိးခါဆူညါမးနီၤ. နယဒိးန့ၢ်ဒ်နီၤ တဲယၤဒ်ဒီးအဃိန့ၣ် ယအဲၣ်ဒိးလၢသုကပှဲၤထံသကိးနီၤ. ဒီးယတဲမုၢ်သးမံဘၣ်လံ မုၢ်နၤယီၤလံယိၣ် ယကဘၣ်လိာ်သးမၤဂီၤ. အဃိန့ၣ် အဝဲဒၣ်မၤတဘၣ်ဘၣ် ဒီပုၢ်ဝဲၢ်နီၤ ဟဲထီၣ်တခးယၤနီၤ, ဒုၣ်ဒါဟဲထီၣ်တခးလီၤနီၤ. သုးရ့ၣ် 10 ယၤ သုးရ့ၣ် 12 ယၤ သုးရ့ၣ်မတၤလဲၣ် ဘၣ်ယၤတဲခးပယီၤမ့ၢ်ယၤနီၤ, ခးဒုၣ်ဒါပယီၤလီၤမ့ၢ်ယၤ. သုလဲၤထီၣ်ထံထီၣ်ဖိးဒီး သုခးပယီၤမ့ၢ်ယၤ, ခဲပယီၤဟဲထီၣ်လံဒီး နခးယခးလီၤနီၤ. မ့ၢ်တုၤလၢ KTLA အိၣ်ဒီး KTLA ခးလီၤနီၤ. မ့ၢ်သုမ့ၢ်တိဆိဒီးသုခးယၤနီၤ. ကွၢ်စ့ၢ်ကွၢ်သုနီၤ သုမ့ၢ်တခးဘၣ်ဒီး ကွၢ်လၢသုန့ၣ် ယဲတဲတဘၣ်ယီၤမးနီၤ တၢ်ခါနီၤ ပမ့ၢ်တဲကဒီး ပှၤကနၣ်တမုာ်ဘၣ်အဃိန့ၣ် နတမံၤမံၤဒီး ပကွၢ်စ့ၢ်ကွၢ်တၢ်အိၣ်သးလၢ မ့မ့ၢ်ဝၣ်ကူးတဝီနီၤ ဝၣ်ကူးတဝီဒီး ကမျၢၢ်စံၣ်လၢာ်လံ ကမျၢၢ်တလ့လၢာ်လံနီၤ. အဝဲအဲၣ်ဒိးတဲကျၢၤသုဒ်န့ၣ် အဃိတနံၤညါ ပယီၤ ဟးစၢၤတမှံကျိဖးဒိၣ်န့ၣ်လၢအဝဲဒၣ် ကၠီၤမဲဒီးန့ၣ် အဝဲဒၣ်ဘၣ်သံဝဲဒၣ်ပှၤကမျၢၢ်တဂၤနၢ်ဟူနီၤ, ဘၣ်လၢပှၤဖိသၣ်ပှၤသးစၢ်ဖိလိာ်ကွဲထူပီၤလိယဲနၤ. အဃိန့ၣ် ပှၤကမျၢၢ်နာ်က့ ပျံၤတၢ်ကယၤဟဲ ပယီၤန့ၣ် ဟဲထီၣ်တခီခီ ခးသီကျိ ခးကျိဖးဒိၣ် ခးအီၤထီၣ်ကျဲမးနီၤ, လၢကဟဲထီၣ်လၢထံဆၢကီၢ်ဆၢ ခီပညီန့ၣ် သုကမၤမုၢ်ကျိၤဝဲၤကွာ် ဒ်သိးတၢ်အၢၣ်လီၤအိၣ်တ့ၢ်အသိးဒီးနီၤ, အသုကဘၣ်မၤလၢပှဲၤဝဲလီၤ. ကျဲကပိာ်သ့ၣ်တဖၣ်လၢထံဆၢကီၢ်ဆၢ သုကဘၣ်ဟဲထီၣ်ဟံးန့ၢ်ဝဲခဲလၢာ်လီၤနီၤ. အဃိန့ၣ် ဆီလီၤသးကတၢၢ်တၢၢ်လၢယိၤကီၢ်ကီၢ်ဆၢကတုၤဃီၤလၢပီၣ်လဲၣ်နံၤန့ၣ်နီၤ, အသ့ၣ်ကမၤ တမီၢ်န့ၣ်မးနီၤ, အဝဲန့ၣ်ပအီၣ်ဘၣ်လီၤမးနီၤ. အဃိန့ၣ် တမံၤတမံၤတၢ်လၢယတဲသုန့ၣ် သုပဲာ်ထံနီၤဖးယၤလၢဂ့ၤကတၢၢ်ဝဲလီၤနီၤ. ပယီၤကဟဲထီၣ်ဒ်န့ၣ် ပတနၢ်ဟူနီတဘျီမးနီၤ. မ့ၢ်ဟဲထီၣ်ဒၣ်လဲာ်န့ၣ် အဲၣ်ဒိးတဲဘၣ်မနုၤလဲၣ်လၢ ပဂၤယံၤတကပၤနာ်က့လၢန့ၣ် KTLA လၢ သုးရ့ၣ် 2 နာ်က့ ပှၤအိၣ်ဒီဒူၣ်ယံၤဒီးဖဲန့ၣ်နီၤ, သုးရ့ၣ် 10 နာ်က့အိၣ်ဒီဒူၣ်ယံၤဖဲန့ၣ်နီၤ. ပှၤမ့ၢ်တခးဝဲဒၣ်ဒီး သုသိၣ်သးကဒါလၢအဂ့ၤကတၢၢ်ယၤနီၤ. နာ်က့ဟဲထီၣ်ဒီးဟဲထီၣ်လံတဲဝဲနီၤ လၢ ဝၣ်ကူးသ့ၣ်မနီၤ ပှၤစံၣ်လၢာ်လံ ခိးကွၢ်စ့ၢ်ကွၢ်သ့ၣ်နီၤ, မ့ၢ်ကတုၤဃီၤလၢသုးခိၣ်အဲၣ်ခွံအိၣ်သ့ၣ်တဖၣ်အခါဖဲလဲၣ်နီၤ. အဝဲနီၤဒုး ပခိးကနၣ်အံၤနီၤ. ကဲကဲ တၢ်ကစီၣ်ဒီးအဂုၤအဂၤဒုးတအိၣ်နီတမံၤဘၣ်, အိၣ်ဒၣ်တဲကျၢၤသုလၢဂ့ၢ်ဂီၢ်အူတစဲးတမှဲၤလၢသုကသ့ၣ်ညါထွဲမးနီၤ. ဖဲမ့ၢ်ကလၢအံသၣ်ဃ့ဒီး နၢ်ဟူတပျၢ်လၢပတကိးဖိ KTLA လဲၤ ခးဝဲဒၣ် sniper မ့ၢ်လဲၤမၤဒီး drone ဖိအသ့ၣ်ညါဘၣ်နီၤ. အဝဲ ဒုၣ်ဒါပယီၤန့ၣ် ဘၣ်ဒီးဘျးတဂၤခံဂၤယံၤလီၤဂာ်ဘၣ်ယၤနီၤ. အဃိန့ၣ် ပှ့ၤထီၣ်တၢ်ခးတမှံကျိဖးဒိၣ် ခးနၢ်စူၤကျိလဲၤလိယံၤလီၤဒဲး. အဃိန့ၣ် ခဲနဆဲးထူယဆဲးထူလီၤနီၤ. ပခိးကွၢ်ကဒါလၢဒုၣ်ဒါပယီၤ 200 ဘျဲၣ်ဘျဲၣ် 300 ဟဲထီၣ်တဒူၣ်န့ၣ်သနီၤ မ့ၢ်ကပတုာ်ဃီၤဖဲလဲၣ် မ့ၢ်ကစးထီၣ်ဟဲစဲးဟဲဆူမဲာ်ညါ ကတုၤဖဲလဲၣ် ပတသ့ၣ်ညါဘၣ်နီၤ. မ့ၢ်လၢတၢ်ကိးတပၤဒီး ကမျၢၢ်စံၣ်လၢာ်လံနီၤ, ကမျၢၢ်လၢပျံၤတၢ်သ့ၣ်တဖၣ်န့ၣ်မးနီၤ. အဝဲန့ၣ် ပတနၢ်ပၢၢ်ဘၣ်နီၤ, ဘၣ်မနုၤအဃိလၢတတူၢ်ကလာ်ဒုၣ်ဒါသ့ၣ်တဖၣ်ဟဲထီၣ်တဖိဒၣ်ဒ်အံၤဒီး ပတသ့ၣ်ညါဘၣ်မးနီၤ. အဝဲန့ၣ်ဒ်န့ၣ် သုပဲာ်ထံနီၤဖးက့ၤအီၤနီၤ. အဝဲန့ၣ် မ့ၢ်ဒၣ်တၢ်ဘိးဘၣ်သ့ၣ်ညါသဖုၣ်ကိာ်ဖိနီၤ. အီစလီၤစးထီၣ်ပှဲၤသ့ၣ်တဖၣ်နီၤ နဘၣ်ဆၢလၢတၢ်မၤလံနီၤ အဝဲဒၣ်ခါနီၤ ယီၤသူၣ်ပယီၤဂဲၤထီၣ်အါထီၣ်နီၤ. လၢ မ့ၢ်ဂဲၤထီၣ်လၢသးခိၣ်အဲၣ်ခွံအိၣ်လၢကခိၣ်ခွံလိာ်သးန့ၣ် ဒိၣ်နီၤ. လၢကၠီၤမဲတီၤဆလီၤမ့ၢ်ဂ့ၤ ကိးဝဲဒၣ်လၢဝၣ်ကူးသ့ၣ်ခမျၢၢ်ကျံလီၤခါနီၤ လဲၤနံၤအီၤကၠီၤသ့ၣ်နၢ်ဖးဒူလၢကီၢ်လီၤနီၤ ပယီၤနီၤ ဂဲၤထီၣ်မ့ၢ်အီၤအဂၤပၠး 200 ဘျဲၣ် 300 ခဲနီၤလၢ အိၣ်ခိးယူၤစးနီၤ မ့ၢ်ဂဲၤထီၣ်ထိးလၢသးခိၣ်အဲၣ်ခွံအခါခဲလၢာ်သ့ၣ်ယဲနီၤ. ယဂဲၤထီၣ်ထိးဒီးနခးယခးလီၤနီၤ. အဝဲတၢ်မၤဟးလ့ KNLA လၢကၠိနီၤလီၤခးပယီၤလီၤမ့ၢ်ဧါ. အမ့ၢ်တၢ်နီၤ ယီၤသူၣ်ပယီၤဂဲၤထီၣ် ကလိၣ်လိၣ်မုၢ်ထူၣ်လၢသးခိၣ်အဲၣ်ခွံဒီး အသုမ့ၢ်ဘၣ်ခးဆိၣ်ဆံးမ့ၢ်ယါနီၤ အသုအံၤလၢခးဝဲဒီးအိၣ်ခိးဆူၣ်နၢ်ကၠီၤန့ၣ် နသုအီၣ်နီၤခဲဖးလၢအဂ့ၤထီၣ်ဝဲန့ၣ် အဝဲအသုးရ့ၣ် 10 သုးရ့ၣ် 12 ကျါန့ၣ်ဒီး တဲလၢခးဒုၣ်ဒါပယီၤမ့ၢ်ဧါနီၤ. နီၢ်ကီၢ်န့ၣ် တချုးလၢပယီၤဟဲတုၤလၢသုးခိၣ်အဲၣ်ခွံသ့ၣ်အိၣ်တၢ်လီၢ်ဘၣ်န့ၣ် ကြၢးလၢအဝဲသ့ၣ် ခးဆိတၢ်ဘၣ်စဲးလံမ့ၢ်နီၤ. လၢဆံးချီညီချီန့ၣ် ခးလဲၤလိယလီၤနီၤ မ့ၢ်မရၤပှဲၤမရၤပှဲၤဝဲတဘၣ်အံၤမ့ၢ်နီၤ ဆဲးထူလဲၤလိယလီၤတဲနီၤ. အဃိန့ၣ် မ့ၢ် ပတနၢ်ပၢၢ်ဘၣ်မ့ၢ်နီၤ အဝဲဒၣ်ကမျၢၢ်ဒုးဆၢန့ၢ်ဘၣ်တၢ်ကလုၢ်တၢ်ကစီၣ်ဒ်န့ၣ်ဒီး သုပဲာ်ထံနီၤဖးက့ၤမ့ၢ်နီၤ. ယကတဲဖုၣ်ကိာ်ဖိလီၤ ဒီပုၢ်ဒီဝဲၢ်နီၤ တၢ်ကစီၣ်ဒုးဒီး မၤသးဝဲကိၢ်ကိၢ်လၢၤလၢၤဒ်ဟီဒုး ဒုးသ့ၣ်ညါဆိသုမ့ၢ်နီၤ ခဲမုၢ်ဆ့ၣ်မးပက ဃိလီၤတံၢ်န့ၢ်သုဒီး ပကတဲအါထီၣ်က့ၤမ့ၢ်နီၤ ခဲခဲဒုးဒီး ယ intro နီၤန့ၢ်သုမ့ၢ် ခီပညီနီၤ တၢ်သးဝံၣ်ဒီး တစးအီၣ်လဲၤဘၣ်ခါဒီး ပ intro လီၤဆိတၢ်ဒ့တစဲးဖိယါနီၤ အဝဲန့ၣ်ဒီး သု လူၤကနၣ်ပှဲၤထံက့ၤဒီး အဝဲဆှၢအါထီၣ်န့ၢ်ယတၢ်ကစီၣ်ယါနီၤ. တၢ်ဘျုးလီၤအိၣ်ဆူၣ်အိၣ်ချ့ နၤလၢခဲလၢာ်နီၤ သ့ၣ်နီၣ်သုခဲလၢာ်လီၤ. ယအဲၣ်ဒိးမံလဲၣ်.